ကဲ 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 ဂီၤနံၤဟါနၤလၢအဂ့ၤ သမူသကိး အပုၢ်ဝဲၢ်နီၢ်ကၠီ ဒီးဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ့ၢ်ဒၣ် တဟါညါအံၤ ဒုးတၢ်ဂ့ၢ်တၢ်ကျိၤဒီးတၢ် လၢတၢ်ဂ့ၢ်တၢ်ကျိၤဒီးတၢ်ဘိးဘၣ်သ့ၣ်ညါ ဒီးတၢ်ကစီၣ်ဒုးတမ့ၢ်တၢ်လၢအလီၤတိၢ်လီၤဆီဘၣ်. အဝဲအဲၣ်ဒိးစံးဘျုးစံးဖှိၣ်က့ၤဝဲဒၣ်မိၢ်ပၢ်သရၣ်သမါ ဒီးခိၣ်နၢ်သ့ၣ်တဖၣ်န့ၣ်လီၤ. တၢ်လၢယအဲၣ်ဒိးစံးဘျုးစံးဖှိၣ်သုဟီဒီး အဝဲပုၢ်ဝဲၢ် စးထီၣ်လၢထံချၢကီၢ်ချၢ ဒီးထံလီၢ်ကီၢ်ပူၤ ဒီးလၢထံဂုၤကီၢ်ဂၤ ဒီးလၢကီၢ်ကၠီၣ်တဲၣ် ဒီးလၢကီၢ်သူလ့ၤ ဒီးလၢကီၢ်ပယီၤပူၤသ့ၣ်တဖၣ်ကိးဂၤဒဲးန့ၣ်လီၤ. တၢ်လၢယအဲၣ်ဒိးစံးဘျုးစံးဖှိၣ်သုဟီဒီး ကမ့ၢ်ဝဲဒၣ်တၢ်မနုၤလဲၣ်န့ၣ် ကမ့ၢ်ဝဲဒၣ်တၢ်လၢအမၤ surprise သုလီၤ. အဝဲ ပှၤတနီၤနီၤသံကွၢ်ဝဲဒၣ် န YouTube တဖျၢၣ်အံၤမ့ၢ်က့ဝးနုာ်လံဧါ, က့တဝးနုာ်ဒံးဧါဒီး တဘျီတခီၣ်ဒီး ပတဲအီၤဒီး ယတဝးနုာ်က့ၤ, တလါက့ယိၤတမၢ ခံမၢဒီးဝးနုာ်က့ၤ ပှၤညီကွၢ်မ့ၢ်အါဒီးနံၣ်ဒိၣ်, ပှၤညီကွၢ်မ့ၢ်စှၤဒီးနံၣ်ဆံလီၤဒ်န့ၣ်. ဘၣ်ဆၣ်သနာ်က့န့ၣ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ယနာ်သပှၢ်တၢၢ်လၢအဟ့ၣ်ဂံၢ်ဟ့ၣ်ဘါယၤ ဒီးဟ့ၣ်ဂံၢ်ဘါယပှၤကလုာ်, ဒီးဟ့ၣ်ဂံၢ်ဘါဝဲဒၣ်သုးမုၢ်သံၣ်ဘိ ဒီးသိၣ်ဒိၣ်သိၣ်မှံၤလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်လီၤ. တၢ်လၢပမၤန့ၢ်က့သ့ၣ်တဖၣ် ဒီးပပာ်ဖှိၣ်အီၤ ဒီးတၢ်လၢအကြၢးသူဖဲလဲၣ် တကြၢးသူဖဲလဲၣ်န့ၣ် ပပဲာ်ထံနီၤဖးန့ၣ်လီၤ. ဒီးတၢ်လၢယအဲၣ်ဒိးစံးဘျုးက့ၤအီၤန့ၣ် အဒိၣ်ကတၢၢ်န့ၣ် တနံၤညါအံၤ ခီဖျိလၢ ယ YouTube န့ၣ် ဒီးယပာ်ဖှိၣ် ပာ်ဖှိၣ် ပာ်ဖှိၣ်ဝဲဒၣ်စ့ ဒီးကန့ၢ်ဝဲဒၣ်ဖဲ ပကတဲပစိမ့ၢ်နီၤ ဒီးပကစၢ်ဟံးလါလိၤအလ့သ့ၣ်တဖၣ် ဒီးယစိအီၤန့ၣ် တၢ်လၢယမၤန့ၢ်စၢၤဝဲဒၣ် ဖိဒံဖိသၣ်သိၣ်ဒူသိၣ်မှံၤသ့ၣ်တဖၣ်ဒုးတမ့ၢ်တၢ်အါတၢ်ဂီၢ်ဘၣ်. နာ်က့န့ၣ်က့န့ၣ်တမ့ၢ်ယက့ဘၣ်. ခီဖျိလၢမိၢ်ပၢ်သရၣ်သမါ ခိၣ်နၢ် ထံဖိကီၢ်ဖိ လၢအိၣ်လၢလီၢ်ယံၤသ့ၣ်တဖၣ် ပာ်ဖှိၣ်မၤသကိး လၢကွၢ်ဝဲဒၣ်ဒီးဟ့ၣ်ဒီး share တနီၤ comment တနီၤ ဝဲဒၣ်အဃိသတးန့ၣ်န့ၣ် ယစံးဘျုးအီၤဒိၣ်မးလီၤ. ဒီးတနံၤညါအံၤ 2023 ပူၤန့ၣ် ယပာ်ဖှိၣ်ဝဲဒၣ်စ့န့ၣ်ဒီးယမၤန့ၢ်ဝဲဒၣ် ယ သိၣ်ဒူဖိတဂၤ လၢအဘၣ်လုၢ်ထီၣ်ကွံာ်အသး လၢသုးဆှံ ပကတဲဘၣ်လုၢ်ထီၣ်ကွံာ်အသးမဟါကိၣ်လၢခ့ပူၤ တၢ်အိၣ် ခ့ပူၤတၢ်အိၣ်တၢ်ဆိးအလီၢ်မ့ၢ်နီၤ. ခီဖျိလၢပယီၤခိၣ်လၢခိၣ်ဒီးလုၢ်ထီၣ်ကွံာ်အသး ဒီးယမၤန့ၢ်ဝဲဒၣ် အဝဲယမၤန့ၢ်ဝဲဒၣ်အတၢ်သ့ၣ်နီၣ် လၢဆ့ကၤဖိတခါမ့ၢ်နီၤ. ဆ့ကၤတခါအံၤန့ၣ် ပဟံးဝဲဒၣ်တဘ့ၣ်တပီၢ်ဘျဲၣ် တပီၢ်ဘျဲၣ် ဒီးပမၤစ့ၢ်ကီးဝဲဒၣ်ဒီးလံာ်မ့ၣ်ဖျၢၣ်န့ၣ် ကလဲၤဝဲဒၣ်တဘ့ၣ် ဘူးထီၣ်လၢခံပီၢ်လၢန့ၣ်မ့ၢ်နီၤ. ဘူးထီၣ်လၢခံပီၢ် ဒီးက့အဝဲန့ၣ်န့ၣ် ပမၤန့ၢ်အီၤ ဒီးပဟ့ၣ်ဂံၢ်ဟ့ၣ်ဘါဝဲဒၣ်မတၤလဲၣ်န့ၣ် ပက့လၢမၤန့ၢ်န့ၣ် ယမၤန့ၢ်ဝဲ ဒီးအဝဲန့ၣ်ယဟ့ၣ်ဝဲဒၣ်အီၤပှၤ ခီ က့လၢန့ၣ်န့ၣ် ယစိအီၤဃဲဃဲဒီးအဝဲန့ၣ် ယပှ့ၤန့ၢ်ဝဲဒၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် န့ၣ် ပှၤဖိဒံဖိသၣ်မ့ၢ်နီၤ ပမိၢ်ပပၢ်ဒီးကပာ်တနီၤ ဒီးဖိဒံဖိသၣ်ဒီးကပာ်တနီၤ အဝဲဆ့ကၤန့ၣ်န့ၢ်ဝဲဒၣ် အန့ၢ်ဝဲဒၣ်ဘ့ၣ်ယဲၢ်ဆံ ဒီးန့ၢ်ဝဲဒၣ်ဘ့ၣ်ယဲၢ်ဆံ ဒီးပက့ၤဟ့ၣ်လီၤအီၤ နာ်က့န့ၣ် ခီဖျိလၢ တၢ်ဒုးတၢ်ယၤအိၣ်ဒီးတၢ် ခီပညီတၢ်ဒုးတၢ်ယၤအိၣ်ဒီးကဘၣ်လဲၤတၢ်က့ၤတၢ် ကဘၣ်ထိသုးကျိၤတနီၤ သုးကရ့ၣ်နံၣ်တနီၤ သုးက့သၢတနီၤ အဃိသတးန့ၣ် တအိၣ်ခဲလၢာ်ဘၣ်. နာ်က့ဒီးလၢအအိၣ်တမံၤဒီး အဝဲဒိဆှၢန့ၢ်က့ၤပတၢ်ဂီၤ ဒီးအဝဲစံးဘျုးစံးဖှိၣ်ပှၤန့ၣ်လီၤ. ဒီးဆ့ကၤလၢ ယပှ့ၤန့ၢ်အီၤန့ၣ် တမ့ၢ်လၢ အဝဲယကဃ့ပုၢ်ဝဲၢ်လၢအဂၤဘၣ် ဒီးတမ့ၢ်စ့ၢ်ကီးယက့ဘၣ်, မ့ၢ်ဒၣ်လၢပုၢ်ဝဲၢ်သ့ၣ်တဖၣ် မ့ၢ်ဒၣ်ပှၤကိးဂၤဒဲးအတိၢ် ဒီးပှၤကိးဂၤဒဲးက့ လၢအဟ့ၣ်ဂံၢ်ဘါယၤ လၢအဝဲန့ၣ်န့ၣ် ကွၢ်က့ၤဝဲဒၣ် YouTube အဝဲအံၤ ဒီး အဝဲက့လၢအန့ၢ်သ့ၣ်တဖၣ်န့ၣ် ယပှ့ၤဝဲဒၣ်ဆ့ကၤအံၤ ယကစၢ်အီၤတနီၤ, ဒီးအဝဲန့ၣ်ယပှ့ၤန့ၢ်စ့ၢ်ကီးဆ့ကၤန့ၣ် န့ၢ်ဝဲဒၣ်ဘ့ၣ်ယဲၢ်ဆံ, ဒီးတၢ်ဂုၤတၢ်ဂၤလၢအလိၣ်တၢ်ဂၤသ့ၣ်တဖၣ်ဒီး ယတသ့ၣ် ယတဲ ယတတဲဘၣ်မ့ၢ်နီၤ, ယတဲဒၣ်လၢယမၤဘူးဝဲဒၣ်ဆ့ကၤတခါအံၤန့ၣ် ခီဖျိလၢအဝဲန့ၣ်န့ၣ် YouTube တဖျၢၣ်အံၤအက့န့ၣ်လီၤ. ဒီးပှၤကိးဂၤဒဲးအက့စ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ် ယအဲၣ်ဒိးတဲဖျါထီၣ်က့ၤဝဲလၢ ယပုၢ်ဖိကၢ်လံၤတဂၤလၢအဝဲန့ၣ်န့ၣ် ယမၤဖျါလီၤအဂီၢ်န့ၣ် အဝဲပယီၤ ခးသံအီၤ ဒီးတၢ်ဟံးက့ၤဒီးအစဲး ဒီးတၢ်ဟံးက့ၤဒီးအကျိ ဒီး ဒီးတၢ်ဟံးက့ၤဒီး ပကတဲလၢတၢ်ဟံးက့ၤဒီးအကျိၤ ဒီးတၢ်ဟံးက့ၤအထွဲအမိၢ် ဒီးတၢ်လၢအအိၣ်လၢအပူၤခဲလၢာ်သ့ၣ်တဖၣ်, ဒီးတၢ်က့ၤစိာ်အီၤတကုာ်, ဒီးတၢ်တူၢ်ထီၣ်က့ၤအမဲာ်ချံတပၤန့ၣ်လီၤ. အဝဲတၢ်ခးဝဲန့ၣ်သံတဘျီဃီလီၤ. တၢ်ကဟူးဒ်အံၤ ပတသ့ၣ်ညါဘၣ်ဝဲဒၣ်ချၢဃံ ဒီးတုၤဝဲဒၣ်ဖဲအသးဒီးကျိဆၣ်န့ၣ် ကဲထီၣ်ဝဲဒၣ်ဖဲန့ၣ်လီၤ. ဒီးအဝဲတုၤလၢပယီၤန့ၢ်ဘၣ်အစိၤဘျီန့ၣ် ထံၣ်ဝဲဒၣ်ဒီးအိၣ်ဒီးစဲးဒီးကျိဒီးနၣ်ရံၣ် ဒီး uniform အဃိသတးန့ၣ်န့ၣ် အဝဲဟံးက့ၤဝဲတၢ်ခဲလၢာ် ဒီးတူၢ်ထီၣ်က့ၤဝဲဒၣ်မဲာ်ချံတပၤန့ၣ်လီၤ. ဒီးလၢယထံၣ်တၢ်ဒ်န့ၣ်အဃိသတးဒီး တနံၤညါအံၤလၢသုဆှံးဒီးတဆှံးညါဒီး သိၣ်ဒူသိၣ်မှံလၢအအိၣ်ဖဲန့ၣ်သ့ၣ်တဖၣ် ပာ်ဖှိၣ်မၤသကိးတၢ်န့ၣ် ခဲလၢာ်န့ၣ် အဝဲလုၢ်ထီၣ်ကွံာ်အသးသမူတဂၤ အဃိသတးန့ၣ်န့ၣ် က့လၢအန့ၢ်ဒီးယစိအီၤတဖၣ်န့ၣ် ယမၤန့ၢ်ဝဲဒၣ်တၢ်သ့ၣ်နီၣ်လၢ အဝဲန့ၣ်ယပုၢ်တဂၤန့ၣ်အဂီၢ် ယပုၢ်တဂၤန့ၣ်အဂီၢ် တဘျီခါဒီးမ့ၢ်ယပှၤကၠိဖိစ့ၢ်ကီး, ဒီးလၢခံဒီးမ့ၢ်စ့ၢ်ကီးထံကီၢ် အပှၤဘၣ်မူဘၣ်ဒါတဂၤအသိးန့ၣ်လီၤ. အဝဲလုၢ်ထီၣ်ကွံာ်အသးဒီးယပာ်လၤပာ်ကပီၤအီၤ ဒီးယမၤန့ၢ်အီၤတၢ်တန့ၢ်နီၤ, မ့ၢ်ဘၣ်လၢသမူသကိးအဂီၢ်န့ၣ် ထဲတမံၤယမၤန့ၢ်ဝဲဒၣ်အတၢ်သ့ၣ်နီၣ် လၢဆ့ကၤဖိတခါန့ၣ်လီၤ. ဒီးဆ့ကၤန့ၣ် ယကွဲးလီၤဝဲဒၣ် တၢ်သ့ၣ်နီၣ်ထီၣ်က့ၤသိၣ်ဒူကိးဘီလိၤ, တၢ်သ့ၣ်နီၣ်ထီၣ်က့ၤသိၣ်ဒူကိးဘီလိၤ, ဒီးလၢအသးနါပှၢ်တပၤန့ၣ် ယကွဲးလီၤဝဲဒၣ် လၢချၢဃံမ့ၢ်နီၤ, လၢချၢဃံ အသးနါပှၢ်န့ၣ် ယကွဲးလီၤဝဲဒၣ် တၢ်သ့ၣ်နီၣ်သိၣ်ဒူကိးဘီလိၤ, မ့မ့ၢ်လၢဖီလာ်န့ၣ် ယကွဲးလီၤဝဲဒၣ်ကီၢ်သူလ့ၤ ဒီးယပာ်လီၤအဂီၤလၢ ပှၤတူၢ်ထီၣ်က့ၤမဲာ်ချံ ပယီၤတူၢ်ထီၣ်က့ၤမဲာ်ချံတပၤန့ၣ်လီၤ. ဒီးမ့မ့ၢ်လၢချၢဃံအီၤန့ၣ် ယကွဲးဝဲဒၣ်လဲၣ်န့ၣ် ယမ့ၢ်သိၣ်ဒူလၢပှၤသ့ၣ်ညါအီၤစှၤတဂၤလီၤ. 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 ဘၣ်ဆၣ်လၢထံကီၢ်ဒီးပှၤကလုာ်အဂီၢ် ယမူယဒါလၢပှဲၤလံ. ဘၣ်ဆၣ်လၢထံကီၢ်ဒီးပှၤကလုာ်အဂီၢ် ယမူယဒါလၢပှဲၤလံ. အဝဲန့ၣ်မ့ၢ်ဝဲဒၣ်တၢ်လၢယကွဲးလီၤနီၤ, ယကွဲးလီၤ. ဒီးအသိၣ်ဒူသိၣ်မှံသ့ၣ်တဖၣ်လၢ အိၣ်မူသးဝးဒီးကဘၣ်ဆဲးလဲၤတၢ်ဆူမဲာ်ညါတဖၣ်န့ၣ် အဝဲကၤထီၣ်ဝဲဒၣ်ဒီးဖဲလၢထံၣ်ဘၣ်ဝဲဒၣ် ယဟ့ၣ်လီၤဝဲဆ့ကၤဝဲဒီးကွၢ်လီၤဝဲဒၣ် တနီၤနီၤန့ၣ် တတိၤလၢၤဒၣ်ဘၣ် ဆိလီၤခိၣ်ဒီးဆိကမိၣ်ဝဲဒၣ် တၢ်တဘျီခါန့ၣ်မ့ၢ်ဝဲဒၣ်ပတံၤပသကိး ဒီးမ့ၢ်စ့ၢ်ကီးဝဲဒၣ်ပှၤလၢအလုၢ်ထီၣ်အသးသမူတဂၤ လၢပဂီၢ် ဒီးပအိၣ်မူဒီးတဲထီၣ်ဖျဲးဒၣ်တုၤလၢ ပအိၣ်မူသ့ၣ်တဖၣ်န့ၣ် ဒီးပကမၤလၢပှဲၤက့ၤဝဲဒၣ်သိၣ်ဒူလၢအဟ့ၣ်လီၤအသးတဂၤအံၤ တၢ်မိၣ်န့ၢ်သးလီၤ ဒီးတကးဒံးဘၣ်လၢ သိၣ်ဒူလၢအဂုၤအဂၤစ့ၢ်ကီးလၢအလုၢ်ထီၣ်အသးသမူသ့ၣ်တဖၣ်န့ၣ် ပကဟ့ၣ် ပကတီဒီးအဝဲသ့ၣ်ဒီး ပကမၤလၢပှဲၤတၢ်မိၣ်န့ၢ်သးလီၤလီၤ. အဝဲသ့ၣ်တဖၣ်ဆိၣ်လီၤသးဒ်န့ၣ်မ့ၢ်နီၤ. အဃိသတးန့ၣ်ဒီး ပကွၢ်ဃ့လၢပလၢဟ့ၣ်ဂံၢ်ဘါ ပယယိာ်ကၠိအဝဲအံၤဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်နီၤ. မ့မ့ၢ်လၢမုၢ် ခီပညီန့ၣ် ပှၤ subscribe မ့ၢ်အါ ပှၤကွၢ်မ့ၢ်အါန့ၣ် ဆိကမိၣ်သးဒီးပကမၤတၢ်မနုၤလဲၣ်မနုၤလဲၣ်န့ၣ် ဆူမဲာ်ညါန့ၣ် ကဖျါထီၣ်တကဲတကဲမ့ၢ်နီၤ. ဒီးပစံးဘျုးဘၣ်က့ၤဝဲဒၣ် မိၢ်ပၢ်သရၣ်သမါခိၣ်နၢ် လၢလီၢ်ယံၤလီၢ်ဘူးလၢပှၤလၢအ share ယတၢ်ဒီး subscribe ယၤသ့ၣ်တဖၣ် ဒီးပှၤလၢအကနၣ်တၢ်သ့ၣ်တဖၣ် ပတဲတၢ်န့ၣ် အါဘျီနၤကမၣ်အိၣ် အါဘျီနၤဘၣ်အိၣ် ဘၣ်ဆၣ်န့ၣ်ပှၤလၢအဟ့ၣ်ဂံၢ်ဟ့ၣ်ဘါယၤ ဒီးယစံးဘျုးအီၤဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ် လၢအကွၢ်ယပှၤ ကွၢ်ယယၤအဃိသတးဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါလၢ ပသိၣ်ဒူသိၣ်မှံအဂီၢ် ဒီးလၢယဂီၢ် ဒီးလၢယသိၣ်ဒူသိၣ်မှံအဂီၢ် ဖဲလဲၤတုၤအလီၢ် န့ၢ်အလီၢ်န့ၣ်လီၤ. တၢ်လၢယမၤယီၤသ့သ့ၣ်တဖၣ်န့ၣ် ယမၤယီၤန့ၣ် တမ့ၢ်လၢယဂံၢ်ယဘါဘၣ်. ခီဖျိလၢပှၤအါဂၤဂံၢ်ဘါပာ်ဖှိၣ်လၢ ဒိကနၣ်ဝဲဒၣ်ယတၢ် ယတဲတၢ် ယကတိၤတၢ် ဒီးယတၢ်ဟူးတၢ်ဂဲၤသ့ၣ်တဖၣ်အဃိသတးန့ၣ်လီၤ. ဒီးခါဆူမဲာ်ညါ ယဆၢမုၢ်လၢ်လၢမိၢ်ပၢ်သ့ၣ်တဖၣ် ကဒိကနၣ်ဘၣ်ဒံး ကဟ့ၣ်ဂံၢ်ဟ့ၣ်ဘါဒံး က share လီၤဒံး ဒီးအဝဲကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢ ပှၤလၢအဟူးဂဲၤနီၢ်ကီၢ်လၢ ပျီပူၤသ့ၣ်တဖၣ်အစုပူၤ, ဒီးကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်လၢ ပှၤလၢအဂုာ်ကျဲးစၢးတၢ်သ့ၣ်တဖၣ်အစုပူၤ, ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢ အဝဲန့ၣ်ပှၤလၢ အအိၣ်မူသးဝးဒံးသ့ၣ်တဖၣ်အစုပူၤ, ဒီးကမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢ ပဝဲခံခီခံကပၤ ခံခီယၢ်ပၤအဘၢၣ်စၢၤန့ၣ် မ့ၢ်ဝဲဒၣ်ယတၢ်မုၢ်လၢ်, ဒီးမိၢ်ပၢ်သရၣ်သမါလၢ အဘၣ်ဘျုးဘၣ်ဖှိၣ်စ့ၢ်ကီး, ဆၢမုၢ်လၢ်လၢသုကအိၣ်ဆူၣ်အိၣ်ချ့ သုကနၢၤဒုၣ်နၢၤဒါ သုကန့ၢ်ဘၣ်တၢ်အဲၣ်တၢ်ကွံ တၢ်ဃူတၢ်ဖိးလၢသုဟံၣ်ဖိဃီဖိ ဒီးလၢသုပှၤကလုာ် ဒီးသုခိၣ်သုနၢ်အဘၢၣ်စၢၤ မ်သုကအိၣ်ဃူအိၣ်ဖိး အိၣ်မုာ်အိၣ်ခုၣ် လၢအဆိအချ့န့ၣ် မ့ၢ်ဝဲဒၣ်တၢ်လၢယမုၢ်လၢ်လီၤ. မ်သုကအိၣ်မုာ်ကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါ တၢ်ဆၢမုၢ်လၢ်ဖးဒိၣ်န့ၣ်လီၤ. တၢ်ဘျုး.